ညါခူ, ညါခူ, ခွဲးအညၣ် ခွဲးအညၣ်ဘၣ်လံ. ခွဲးအညၣ်, ဒီးတၢ်န့ၣ် ခဲလၢာ်ခဲဆ့ဘၣ်တဘူလၢ်, တၢ်န့ၣ် တၢ်လၢဟဲန့ၣ်ဘၣ်တဘူလၢ်, ခဲလၢာ်ခဲလၢာ်, ဝ့ၢ်ဒီဂီၢ်န့ၣ်, ဒီဂီၢ်, အဝဲပစၢၤအီၤတခွဲးန့ၣ်ဒီဂီၢ်အံၤ, ဒီဂီၢ်, အဝဲကူရူမ့ၢ်ဟဲက့ၤ တံၤတၢ်ဆူၣ်မ့ၢ်ဟဲက့ၤမးဝဲ ပကနဲၣ် ဒီဂီၢ်, တမ့ၢ်ကလဲၤကီၢ်သူလ့ၤဘၣ်နီၤ. ဝါ, ဆၢတၢ်တပာ်အံၤ ဆၢအိၣ်ပသ့ပှဲၤဟါ ဆၢမုၢ်လဲၤ, ဆၢမုၢ်လဲၤဝဲသံအီၤဒီးဟီသး, ဆၢအိၣ်ပသ့ထံဖိသၣ်ခွါ ဆၢမုၢ်ဝဲသံအီၤသး, ဝ့ၢ်, ဒီဂီၢ်ဒီး ဝါ ခွဲးအညၣ်ဖိ ဆံးလၢမ့ၢ်ခါဒံး, ဝ့ၢ်, ဖုကိတၢ်န့ၣ် မ့ၢ်လဲၤဝဲသံအီၤကစၢ်လီၤ, အိၣ်ပသ့ပှဲၤ ပှၤကစၢၢ်ခိၣ်တဲ မ့ၢ်ဝဲသံအီၤသး ပှၤကလိတဲ မ့ၢ်ဝဲသံအီၤသး, အဝဲ မ့ၢ်ဝဲသံအီၤသး, ယတိတဘၣ်ဝဲ ပှၤတဂၤအံၤ, ယတိတဘၣ်ဝဲ, ယတိတဘၣ်ဝဲ, ယဲဘီၣ် Testimony, testimony. ဘၣ်လံ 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 ဝ့ၢ် ပလဲၤ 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 ပျၢ်ထံ, ပျၢ်ထံ ပဒိၣ် ပဒိၣ် ပျၢ်ထံ ဟဲ, ပျၢ်ထံဒီး, ပျၢ်ထံဒီး, အဝဲအံၤ အဝဲအံၤ, အိၣ်ဝဲသ့ၣ်ဒၣ်အံၤ, လၢကမၤဖးဒိၣ်န့ၣ်နီတမံၤ ဖဲန့ၣ်ဒီဒူၣ်, အိၣ်, အိၣ်တၢ်ဝဲ, ဒိၣ်ပသ့တၢ်ဟဲသး, သုမ့ၢ်ဝဲသံအီၤဘၣ်ကစၢ်ထီၣ်န့ၣ်, ကဲအီၤညၣ်ဖိ ကဲအီၤညၣ်ဖိ ကဲအီၤညၣ်ဖိ, ဒူတၢ်ဂီၤ တဲယၤလဲၣ် တၢ်ဘူၣ်တၢ်ဘါယၤလဲၣ်, တဲယၤလဲၣ် တဲလဲၣ်, ဘျၢထံလီၤတက့ၢ် ပာ်ခါကၠိ, ဝဲဒၣ်န့ၣ် ဒုးပယီၤပယီၤသံလၢာ်ဝဲဒၣ်, ပှၤမုၢ်က့ၤ, ပှၤမုၢ်န့ၣ်, ဝဲတပျံၤဒီး ခိၣ်သးဃံဖျါဒီး, ဝဲနီၢ်မူ, ကၠီကၠီစူၤနၢ်လၢ အဝဲတညၣ်ကိၢ်တပျံၤအီၤမး, ဖုပတီၢ်တထီလီၤန့ၣ် စူၤနၢ်တဂ့ၤ, ပှၤတခွဲးဒုး, ဝံဟဲခွဲးညၣ်ဒီဂီၢ်, ညၣ်အံၤယဲလဲၣ်, ကီၢ်သူလ့ၤ, ကီၢ်သူလ့ၤကီၢ်စဲၣ်ပူၤ, လၢညါန့ၣ် ကီၢ်သူလ့ၤမံညီၤသွါတဲ, ကီၢ်သူလ့ၤဖံဒ့ၣ် လၢတီၢ်ညါဒီး ဖဲငီၤ, ဒီးဖဲငီၤ အပှၤကၠိဖိပာ်လီၤန့ၢ်တၢ်ဂီၤမူနီၤဒီး, အမၤသးလီၤပာ်လဲၣ်လီၤ, ဖံကၠူနိၣ်, အမံၤ, ကွၢ်ထီၣ်သ့ခံတၢ်အၢဒ် တဂုာ်က့ၤလၢအလီၢ်ခံ ပဝဲတၢ်မံလၢဖိသၣ်တဘျီ, လဲၣ်လဲၣ်, တၢ်ယံာ်ထီ ဒံး, အတၢ်ဝံၣ်ဘ့ၣ်, တၢ်ယံာ်ထီဒံးဧါ, တၢ်မၤန့ၢ်ဒ်န့ၣ် အလီၤကစၢၤဖဲန့ၣ်, အလီၤကစၢၤဖဲ, တခွဲကနၣ်, မၤလၢရ့ တၢ်ဘိပိၢ်ထီၣ်ညီ, ဘိပိၢ်ဒီးညီဝံၤ, တၢ်မုာ်တုၤလၢခွဲးအညၣ်ဖိလီၤ, ဝ့ၢ်ထီၣ်လံတကံၢ်ထီၣ်လံ.